နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးတၢ်ကစီၣ် ဖုၣ်ဖုၣ်ကိာ်ဖိ ခံခါသၢခါလၢယအဲၣ်ဒိးဟဲတဲပၠး တမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တိခိၣ်တခါလၢယဟံးန့ၢ်ဝဲဒၣ်လၢယိၤအတၢ်ကစီၣ်လၢ Thai Rath နီၤ, Thai Rath Online နီၤ, အဝဲဒၣ်ဖၢနုာ်ဝဲဒၣ်လၢ internet အပူၤ, အဝဲဒၣ်မ့ၢ်ဝဲဒၣ် တၢ်ကစီၣ်တခါလၢအမၤတမုာ်နီၤ ပှၤကညီလၢအအဲၣ်ထွံၣ်သ့ၣ်တဖၣ်န့ၣ် အသးဘၣ်နီၤ, ခီဖျိလၢအပူၤကွံာ်န့ၣ် တၢ်ဂ့ၢ်ကဲထီၣ်သးတသီခံသီလံနီၤ လၢ အဝဲဒၣ်ပှၤဘုၣ်ဆါထွံၣ်တဂၤနီၤ, အဝဲဒၣ်ဘုၣ်ဆါဝဲဒၣ်ထွံၣ် တကလုာ်နီၤ, အမံၤဝဲဒၣ်လၢ Great Dane နီၤ, Great Dane 13 ဒုန့ၣ် အဝဲဒၣ်ဘၣ်တၢ်ဘုၣ် ပကတဲတ့ၢ်မးလၢမၤဖးထီၣ်အီၤ ဝံၤဘျီန့ၣ်ဒီး အကစၢ်န့ၣ် ဆါဝဲဒၣ်တန့ၢ်ဘၣ်. အဃိသတးဒီး အဆွံၣ်ဒီးတၢ်ဒိၣ်ထီၣ်ကိးမုၢ်နံၤဒီး ဆါဝဲဒၣ်တန့ၢ်ဘၣ်ဘျီဒီး ပကတဲတ့ၢ်မးလၢတလုၢ်အီၣ်လုၢ်အီဝဲဒၣ်လၢလၢပှဲၤပှဲၤဘၣ်နီၤ, မ့ၢ်တဲတၢ်ကတိၤလၢအလၢာ်န့ၣ် ပျဲသံကွံာ်ဝဲဒၣ်အထွံၣ် 13 ဒုန့ၣ်လီၤ. မ့ၢ်ထွံၣ်ကီၤလၤဝါလၢ အစုထီခီၣ်ထီနီၤ, မ့ၢ်ပကတဲတ့ၢ်မးလၢတမ့ၢ်ထွံၣ်လၢအအိၣ်လၢယိၤကီၢ်ဘၣ်နီၤ, မ့ၢ်ထွံၣ်လၢအိၣ်လၢကီၤလၤဝါကီၢ် ဘၣ်ဆၣ်နာ်က့ဒီး ဘၣ်တၢ်ဟဲက့ၤ မၤအါထီၣ်မၤဂုၤထီၣ်ပသီထီၣ်လၢယိၤကီၢ် ကတၢၢ်ကတၢၢ်န့ၣ် ဆါဝဲဒၣ်တန့ၢ်ဘၣ်ဘျီန့ၣ် ပျဲသံကွံာ်ဝဲဒၣ်အဃိသတးဒီးန့ၣ်နီၤ, တနံၤညါအံၤန့ၣ် Thai Rath အတၢ်ကစီၣ်ကွဲးလီၤဝဲဒၣ်ဖဲ 21 သီနီၤ, ဖဲမဟါတနံၤ 21 ဂီၤ 2019 နီၤ, ကွဲးဝဲဒၣ်ဖဲမုၢ် တၢ်ဆၢကတီၢ် 11 နၣ်ရံၣ် 18 ပနံးနီၤ, ဖဲမဟါတနံၤ ကွဲးဝဲဒၣ်ဒ်အံၤနီၤ, ကၠီၣ်တဲၣ်အစီၤပၤနီၣ်ဂံၢ် 10 နီၤ, ဟ့ၣ်လီၤဝဲဒၣ်တၢ်ကလုၢ် လၢမ်ပှၤကလဲၤဟံးက့ၤဝဲဒၣ်ထွံၣ် 13 ဒုန့ၣ် ပကိးလၢ Great Dane 13 ဒုန့ၣ် လဲၤဟံးက့ၤဟဲက့ၤလုၢ်ဝဲဒၣ်လၢစီၤပၤအတၢ်အံးထွဲကွၢ်ထွဲအဖီလာ်န့ၣ်လီၤ တဲဝဲ. အဃိသတးဒီးန့ၣ်ဒီး ဒ်သိးယတဲမုၢ်ကီၢ်န့ၣ်လီၤနီၤ, ဒ်သိးဒီးတၢ်ကစီၣ်ဟးထီၣ်တ့ၢ်လံအသိးလၢ ထွံၣ် 13 ဒုလၢပကိးဝဲဒၣ်အမျိုးန့ၣ် ပကိးလၢ Great Dane အမျိုးန့ၣ်ဒီး အဝဲဒၣ်ဘၣ်တၢ်တၢၢ်ကွံာ်အီၤ ခီပညီန့ၣ်ဒီး တၢ်ပျဲလီၤဒိသံကွံာ်ကန့ၣ်န့ၣ် ဒ်သိးဒီး ပသ့ၣ်ညါဘၣ်အသိးန့ၣ် တဲဝဲဒၣ် ပှၤမၤ Facebook အ page အိၣ်တခါကိးဝဲဒၣ်လၢ Watchdog Thailand နီၤ, အဝဲဒၣ်ကွဲးဖျါထီၣ်ဝဲဒၣ်တနံၤညါအံၤန့ၣ် တဲဝဲဒၣ်ပှဲၤမးဒီးတၢ်သူၣ်ခုသးခုဒိၣ်မးန့ၣ်လီၤ. တဲဝဲမ့ၢ်လၢစီၤပၤနီၣ်ဂံၢ် 10 ကီၢ်ကၠီၣ်တဲၣ်အစီၤပၤန့ၣ် နီၤ အိၣ်ဒီးတၢ်သးကညီၤလၢ မၢလီၤဝဲဒၣ်ပှၤလၢအဖီလာ်အပျဲၢ်သ့ၣ်တဖၣ်န့ၣ် လၢကလဲၤဟံးန့ၢ်ဝဲဒၣ်ထွံၣ် Great Dane 13 ဒုန့ၣ် ဟဲက့ၤအိၣ်က့ၤဝဲဒၣ်လၢစီၤပၤအတၢ်အံးထွဲကွၢ်ထွဲအဖီလာ်န့ၣ်လီၤ. မ်စီၤပၤအိၣ်ကၢအိၣ်ခီၣ်တက့ၢ်. အဃိသတးဒီးန့ၣ် အဝဲဒၣ် WDT Watchdog Thailand န့ၣ် တနံၤညါအံၤပာ်ဖျါထီၣ်ဝဲဒၣ်လၢ စီၤပၤအခၢၣ်စး နီၤ သ့ၣ်တဖၣ်န့ၣ် လဲၤဟံးန့ၢ်ဝဲဒၣ် ထွံၣ် Great Dane 13 ဒုန့ၣ် လၢ จังหวัดปทุมธานี အတၢ်ပၢန့ၣ် ဝံၤလံ တဲဝဲဒၣ်. ဒီးတုၤမ့ၢ်လၢပှၤသံကွၢ်သံဒိးက့ၤဝဲဒၣ်လၢ ပှၤလၢအဘၣ်ထွဲဘၣ်ဃးလိာ်သးဒီး တၢ်ဖိတၢ်လံၤ လၢထွံၣ်သ့ၣ်တဖၣ်န့ၣ်ဒီး အဝဲဒၣ် ကသံၣ်သရၣ်တဂၤပာ်ဖျါထီၣ်အမံၤလၢကသံၣ်သရၣ်မံၤဒၣ်လၢ မီရၣ်ဆနံၤ အဝဲကဲဝဲဒၣ် ကသံၣ်သရၣ်လၢပကတဲဒ်လဲၣ်ဃီလဲၣ် လၢထွံၣ်လၢအနးတချုးသ့ၣ်တဖၣ်န့ၣ်အဂီၢ်မ့ၢ်နီၤ. ဖဲတၢ်ဆၢကတီၢ်နၣ်ရံၣ် 10 မံးနံး 40 န့ၣ် တဲဝဲဒၣ်လၢ စီၤပၤအခၢၣ်စး အပျဲၢ်အဘီၣ်သ့ၣ်တဖၣ်န့ၣ် လဲၤဟံးန့ၢ်ဝဲဒၣ် ထွံၣ် Great Dane 13 ဒုန့ၣ် ဝံၤလံ. ဒီးခဲခါအံၤန့ၣ် တဲဝဲဒၣ်ထွံၣ် 13 ဒုန့ၣ် ဘၣ်တၢ်က့ၤပာ်အီၤလၢ အဝဲဒၣ် ကစဲးစး University ဝံၤလံ ဂ့ၤဂ့ၤဘၣ်ဘၣ်လံန့ၣ်လီၤ. အဃိသတးဒီးန့ၣ် ပကတဲတ့ၢ်မးလၢအဝဲန့ၣ် မ့ၢ်တၢ်ဂ့ၢ်တခါလၢ ဒ်သိးယတဲမုၢ်ကၢၢ်န့ၣ်လီၤနီၤ, ပှၤလၢအအဲၣ်ထွံၣ်သ့ၣ်တဖၣ်န့ၣ် တစဲးဝဲဒၣ်ဒိၣ်ဒိၣ်ဘၣ်နီၤ. အဃိသတးဒီးန့ၣ် တဲဝဲဒၣ်လၢနလုၢ်မ့ၢ်တန့ၢ်ဘၣ် နဆါမ့ၢ်တန့ၢ်ဘၣ် နလုၢ်မ့ၢ်တကဲဘၣ်န့ၣ် ဟ့ၣ်လီၤကွံာ်ပှၤဂၤသု, ဘၣ်မတၤဒ်လဲၣ် နဘၣ်ပျဲသံကွံာ်ထွံၣ်သ့ၣ်တဖၣ်န့ၣ် ဒ်န့ၣ်လဲၣ်. ထွံၣ်သ့ၣ်တဖၣ်န့ၣ်ဒီး တုၤမ့ၢ်လၢ ပထံၣ်ဘၣ်လၢတၢ်ဂီၤပှၤဒိလီၤဝဲဒၣ်န့ၣ် ဃဲၤသံဖျါမးထဲအဂုာ်ဃံလီၤ. အဃိသတးဒီးန့ၣ် လီၤသးကညီၤသပှၢ်ကတၢၢ်န့ၣ်လီၤ. တုၤမ့ၢ်လၢထံၣ်ထီၣ်ပှၤကညီဘျီန့ၣ်ဒီး အဝဲပကတဲတ့ၢ်မးလၢ အဝဲအီၣ်ဘၣ်မ့ၤအီၣ်ဘၣ်ထံဘျီန့ၣ် သူၣ်ခုသးခုအီၣ်မးဝဲဒၣ်ကးကးန့ၣ်လီၤ. ထွံၣ်သ့ၣ်တဖၣ်န့ၣ် အဃိသတးဒီးအဝဲန့ၣ် မ့ၢ်တၢ်ကစီၣ်တိခိၣ်တခါ, တိခိၣ်တခါ, ဒီးတၢ်ကစီၣ်ခံခါတခါန့ၣ် လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ် အဝဲန့ၣ် ယဟံးန့ၢ်ဝဲဒၣ်လၢ ข่าวสด ဟံးန့ၢ် ข่าวสด န့ၣ် အဝဲဒၣ် တၢ်ကစီၣ်တခါန့ၣ် အဝဲဒၣ်ဖဲမုၢ်ကၢၢ်တခါန့ၣ် လၢယိၤကီၢ်တၢ်ကစီၣ်နီၤ, အဝဲအံၤန့ၣ် လၢကီၢ်ချၢအတၢ်ကစီၣ် ข่าวสด post လီၤဝဲဒၣ်ဖဲတနံၤညါအံၤလီၤ. 22 ဃိး 2019 တၢ်ဆၢကတီၢ် ဖဲဂီၤခီ 8 နၣ်ရံၣ်အမံးနံး 50 post လီၤဝဲဒၣ်ဒ်အံၤ တဲဝဲဒၣ်ဖိသၣ် 8 နံၣ်တဂၤ လဲၤဟုၣ်ဝဲဒၣ်ပှၤမီတကါ တဲဝဲဒၣ်, ဟုၣ်ဝဲဒၣ်ပှၤကါတဘ့ၣ်ဘျီန့ၣ်ဒီး ပနီၣ်ထီၣ်ဝဲဒၣ်လၢကျဲမုၢ်ဖးဒိၣ်ခိၣ်န့ၣ်ဒီး ချ့ဝဲဒၣ် 140 ညါ ဘၣ်ဆၣ်သနာ်က့ တဲဝဲဒၣ် အနီၣ်ဝဲဒၣ်ကါချ့တလၢဘျီန့ၣ်ဒီး အခိၣ်သၣ်ဃံန့ၣ်မူယူၤ ဒီးပတုာ်ဝဲဒၣ်လၢကျဲကပၤ, အမိၢ်န့ၣ် ဘၣ်ကိၢ်ဘၣ်ဂီၤတၢ်လူၤဃုက့ၤမးအဖိခွါ ထံၣ်က့ၤဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီ တၢ်ကစီၣ်ခိၣ်တီကွဲးဝဲဒၣ်ဒ်န့ၣ်, ဒီးဝံၤဘျီန့ၣ်ဒီး တဲဝဲဒၣ် တၢ်ကစီၣ်ဆူမဲာ်ညါကွဲးကဒီးဝဲဒၣ်လၢ BBC ပာ်ဖျါထီၣ်ဝဲဒၣ် ဖဲတနံၤညါအံၤန့ၣ် Germany အပၢၤကီၢ် လူၤဃုမးဖိသၣ်ဃိးနံၣ်တဂၤ မ့ၢ်လၢတဲဝဲဒၣ် ပှၤပိာ်မုၣ်တဂၤလဲၤတၢၣ်ဝဲဒၣ်လၢပၢၤကီၢ်တဲဝဲဒၣ် ပှၤဖိသၣ်ပိာ်ခွါတဂၤတၢ်အီၣ်ဟုၣ်သးကါ, အီၣ်ဟုၣ်သးကါဘျီန့ၣ်ဒီး အဝဲဒၣ်နီၣ်ထီၣ်ဝဲဒၣ်လၢကျဲမုၢ်ဖးဒိၣ်ပူၤ, ကိးဝဲဒၣ်လၢဝ့ၢ်တဖျၢၣ်န့ၣ် ကိးဝဲဒၣ်လၢဝ့ၢ် Soest လၢ Germany အကီၢ်, အဟုၣ်တၢ်န့ၣ် ဘၣ်ဖဲဖးဖီမုၢ် 25 ပနံး, 25 ပနံး ဖဲဝဲဒၣ် 21 သီန့ၣ်လီၤ. အခီပညီဖဲ 21 သီ လၢတၢ်ဆၢကတီၢ်ဖဲ Germany အကီၢ်န့ၣ် အဃိသတးဒီးန့ၣ် တဲဝဲဒၣ်ဖိသၣ်ပိာ်ခွါဝဲအံၤန့ၣ် နီၣ်ဝဲဒၣ်ကါတဘ့ၣ်န့ၣ် ချ့မး 140 ညါ, 140 ညါ လဲၤဝဲဒၣ်ဆူကျဲမုၢ်ဖးဒိၣ်နီၣ်ဂံၢ် 44, ဝံသးစူၤ ကျဲမုၢ်ဖးဒိၣ် A ယိၤတဲဝဲဒၣ်လၢ စး A နီၣ်ဂံၢ် 44 လဲၤဝဲဒၣ်ဆူဝ့ၢ် Dortmund န့ၣ်လီၤ. လဲၤဝဲဒၣ်ဆူဝ့ၢ် Dortmund န့ၣ် ခီဖျိလၢတဲဝဲဖိသၣ်တဂၤန့ၣ် နီၣ်ဝဲဒၣ်ကါန့ၣ်ချ့တလၢလၢကဲဆီး အဃိသတးဒီးန့ၣ် အဝဲဒၣ်မဲာ်ခံးသူ ဖဲနီၣ်ကါဆၢကတီၢ်ခါန့ၣ် တုၤမ့ၢ်လၢမဲာ်ခံးသူဘျီဒီး အဝဲဒၣ်အိးထီၣ်ဃာ်ဝဲဒၣ်မ့ၣ်အူပကတဲဒ်လဲၣ် မ့ၣ်အူအကပီၤမျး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 ဘီဘီတဒူၣ်န့ၣ်မ့ၢ်နီၤ, အကပီၤတပျၢ်ဃီကိးဖျၢၣ်ဒဲးဒူၣ်န့ၣ်, ဝံၤဘျီန့ၣ်ဒီး အဝဲဒၣ်ပတုာ်ဝဲဒၣ်လၢကျဲကပၤ ဒီးဆီလီၤစ့ၢ်ကီးဝဲဒၣ် တၢ်ပနီၣ်ဂီၤဂီၤသၢနၢၣ်တခါန့ၣ် လၢအကါလီၢ်ခံစ့ၢ်ကီး ဒ်သိးဒီးပှၤလၢဟးထီၣ်ဟးလီၤသ့ၣ်တဖၣ်န့ၣ်ဒီး ကထံၣ်ဘၣ်ဝဲဒၣ်အဂီၢ်, ပမ့ၢ်တဲလိၤလိၤန့ၣ် ဖိသၣ်တဂၤအံၤ အကျၢၤတၢ်မုာ်နီၤလီၤနီၤ. အခီပညီန့ၣ်ဒီး နကါပတုာ်လၢတၢ်ကပၤန့ၣ် ပှၤအိးထီၣ်မ့ၣ်အူကန့ၣ်န့ၣ် ကါမ့ၢ်တမ့ၢ်တၢ်ချုးခံနီၢ်သးဘၣ်န့ၣ် အိၣ်ဒၣ်ကါဟးဂီၤဘၣ်ဒိဘၣ်ထံးနီၤ, ဘျီဒီးဘၣ်ဆီလီၤဒီးတၢ်ပနီၣ်ဂီၤဂီၤ အတၢ်န့ၣ်အကျၢၤတၢ်မုာ်နီၤလီၤ. အဃိသတးဒီး တဲဝဲတုၤမ့ၢ်လၢတၢ်ဆၢကတီၢ် 1 နၣ်ရံၣ် 15 ပနံးဘျီန့ၣ် ဖိသၣ်အမိၢ်န့ၣ်ဒီး ခီဖျိလၢတၢ်ကိၢ်သူၣ်ဂီၤသးန့ၣ်ဒီး လူၤဃုက့ၤဝဲဒၣ်အဖိခွါန့ၣ် ထံၣ်က့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ပကတဲတ့ၢ်မးလၢအမိၢ်ဒီးသးခု အဖိဒီးသးခုနီၤ ဟီၣ်မးလၢတၢ်သူၣ်ခုသးခုန့ၣ်လီၤ. ဒီးပၢၤကီၢ်တဲဝဲဒၣ်တၢ်တခါဒီးတၢ်ကိၢ်ညါနီၤ လၢတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် တကဲထီၣ်အသးနီတမံၤဘၣ်န့ၣ်လီၤ. အဝဲအံၤန့ၣ်မ့ၢ်ပှၤဖိသၣ်ဖိထဲဃိးနံၣ်တဂၤလီၤ. လၢအဝဲဒၣ် Germany ကီၢ် အီၣ်ဟုၣ်မး အီၣ်ဟုၣ်ပှၤကါ အီၣ်ဟုၣ်ပှၤကါဃီ မ့ၢ်နီၣ်လိာ်ကွဲကါဃီ ဆိကမိၣ်သးလၢ ဃိးနံၣ်ဒီးအီၣ်ဟုၣ်ဒီး မ့မ့ၢ်ယၤတဲတဘၣ်ဘၣ်နီၤ ဘၣ်ဆၣ်သနာ်က့ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်မ့ၢ်နီၤ တဲဝဲဒၣ်လၢအီၣ်ဟုၣ်ကါဒီး နီၣ်ဝဲဒၣ်လၢကျဲမုၢ်ဖးဒိၣ်အခိၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဖိသၣ်ဃိးနံၣ်လၢကီၢ်ချၢတဂၤ လၢ Germany ကီၢ် ဒီးတၢ်ကစီၣ်အကတၢၢ်တခါန့ၣ် ယဟံးန့ၢ်ဝဲဒၣ်ဖဲ กรุงเทพธุรกิจ กรุงเทพธุรกิจ အဝဲဒၣ် post လီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤစ့ၢ်ကီးလီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ Iran ကမၤလီၤက့ၤဝဲဒၣ်အစ့ အပှ့ၤ မ့ၢ်ဝံၤဘျီန့ၣ်ဒီး ကဆီတလဲက့ၤဝဲဒၣ်အစ့န့ၣ်လီၤ. ဆီတလဲစ့ ပမ့ၢ်တဲထီၣ်ဆီတလဲစ့န့ၣ် ပနီၣ်ဘၣ်လၢညါကီၢ်ပယီၤ အဝဲဒၣ်အဆီတလဲစ့န့ၣ် တၢ်လၢကီၢ်ပယီၤန့ၣ် ပကတဲတ့ၢ်မးလၢနါလံဖးတိလီၤနီၤ ဘၣ်သးဆီတလဲဒီးဆီတလဲလီၤ နစ့လီၢ်လံၤနလဲၤလဲက့ၤတန့ၢ်လၢၤဘၣ်. အဃိသတးဒီးန့ၣ်ဒီး အဝဲဒၣ်တၢ်ကစီၣ်န့ၣ်ကွဲးဝဲဒၣ်လၢ Iran အကီၢ်ခိၣ်ပကိးလၢ Hassan Rouhani Rouhani န့ၣ် အဝဲဒၣ်ဆှၢဃီၤဝဲဒၣ်အလံာ်ပရၢ ကွဲးထီၣ်ဝဲဒၣ်ဆူ အဘျီၣ်ဖးဒိၣ်အပူၤန့ၣ် ဃ့ထီၣ်ဝဲဒၣ်လၢ စ့သ့ၣ်တဖၣ်န့ၣ် မ်ကဘၣ်တၢ်ဆီတလဲကွံာ်အီၤ ဒီးတကးဒံးဘၣ် နီၢ်စ့န့ၣ် ကဘၣ်တၢ်ထူးသံကွံာ်ဝဲဒၣ် ဝးလိ ဝးန့ၣ် လၢစ့အလီၢ်ခံခဲလၢာ်န့ၣ် လွံၢ်ဖျၢၣ် အခီပညီန့ၣ် မ့မ့ၢ်စ့တဘ့ၣ်တမၢန့ၣ်ဒီး ကထုးလီၤမၢ်ကွံာ်ဝဲဒၣ်ကအိၣ်တ့ၢ်ခဲနီၣ်ဂံၢ် 1 လီၤ ထဲတဖျၢၣ်လီၤ ကကန့ၣ်မး. အဃိသတးဒီး တၢ်လၢကျိၣ်စ့လၢ ပကတဲတ့ၢ်မးအလီၢ်ခံ ဝးလိအိၣ်မ့ၢ်အါန့ၣ် မ့ၢ်စ့လၢအလုၢ်အပှ့ၤတအိၣ်ဘၣ်. အဃိသတးဒီးန့ၣ် ပတဲလိၤလိၤန့ၣ် Iran န့ၣ် အဝဲအိၣ်ဒီးအတၢ်တိာ်ပာ်လၢကမၤဒိၣ်ထီၣ်က့ၤအကျိၣ်အစ့ပှ့ၤ ခီဖျိလၢစးထီၣ်မ့ၢ်လၢအမဲရကၤဂဲၤအီၤ boycott အီၤ ဘၣ်ဃးဒီးတၢ်ဟးဆါသိတန့ၢ်ဘၣ်, ဘၣ်ဃးဒီးတၢ်မၤလဲၤမၤကၤဒီး Iran တန့ၢ်ဘၣ်, ဆါစုကဝဲၤတန့ၢ်ဘၣ်သ့ၣ်တဖၣ် ဝံၤအလီၢ်ခံန့ၣ် Iran အကီၢ်န့ၣ် ဘၣ်သဂၢၢ်ဒီးတၢ်ဖှီၣ်တၢ်နး ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးန့ၣ် အဝဲဒၣ် Hassan Rouhani န့ၣ် အဝဲဒၣ်အဲၣ်ဒိးဆီတလဲကွံာ်ဝဲဒၣ်အကျိၣ်အစ့ ဒ်သိးဒီးအကျိၣ်အစ့သ့ၣ်တဖၣ်န့ၣ် အပှဲၤကဒိၣ်ထီၣ်အဂီၢ်န့ၣ်လီၤ. ဒီးခါခါအံၤန့ၣ် တဲဝဲဒၣ်ဒ်ပသ့ၣ်ညါအသိး ပှၤ Iran န့ၣ် အဝဲဒၣ်သူဝဲဒၣ်စ့အလီၢ်လံၤလၢညါတကသုၣ်ကိးဝဲဒၣ်လၢအမံၤလၢ Toman, Toman အဃိသတးဒီးန့ၣ် ခါခါအံၤန့ၣ် စ့န့ၣ်သူန့ၣ် ကိးဝဲဒၣ်လၢ Rial, Rial အဃိသတးဒီး အဝဲဒၣ်ကက့ၤသူက့ၤဝဲဒၣ်အစ့လီၢ်လံၤပကိးလၢ Toman တခါန့ၣ်လီၤ. တၢ်လၢ Toman ဒီး Rial န့ၣ် Toman န့ၣ် အပှ့ၤဒိၣ်န့ၢ်ဒံး Rial ဒံး, အခီပညီတ Toman န့ၣ် ထီၣ်လီၤလၢဝဲဒၣ် Rial န့ၣ် 10 အဃိသတးဒီးန့ၣ် တဲဝဲဒၣ် Hassan Rouhani အတၢ်ပရၢလၢအကွဲးထီၣ်ဝဲဒၣ်ဆူဘျီၣ်ဖးဒိၣ်အိၣ်န့ၣ် အတၢ်မ့ၢ်ကဲထီၣ်ပာ်ထီၣ်ဘၣ်ဖုးန့ၣ် Iran န့ၣ် ကက့ၤသူက့ၤဝဲဒၣ်စ့ပကိးဝဲဒၣ်အမံၤလၢ Toman န့ၣ်လီၤ. မ့မ့ၢ်စ့ယိၤန့ၣ် ပကိးလၢ baht, မ့မ့ၢ်စ့ပယီၤန့ၣ် ပကိးလၢ kyat, မ့မ့ၢ်လၢ dollar ဒီး ပကိးလၢ dollar, dollar Singapore အ dollar, အမဲရကၤအ dollar မတၤဒ်လဲၣ်. ဘၣ်ဆၣ်နာ်က့ Iran အစ့န့ၣ် ကကီၣ်ကးက့ၤသူက့ၤဝဲဒၣ်လၢ Toman န့ၣ်လီၤ. အဃိသတးဒီးန့ၣ် ဒ်သိးဒီးပသ့ၣ်ညါတ့ၢ်လံအသိးလီၤနီၤ, စးထီၣ်မးလၢဖဲယတဲမုၢ်ကၢၤန့ၣ်လီၤနီၤ, စးထီၣ်မးလၢ Iran ဘၣ်တၢ် boycott အီၤလၢအမဲရကၤကီၢ်န့ၣ် လၢညါန့ၣ် တဲဝဲဒၣ် 1 dollar န့ၣ် ပက နလဲဒီး Iran အစ့ rial န့ၣ် န့ၢ်ဝဲဒၣ် 32000 rial နီၤ, ဘၣ်ဆၣ်နာ်က့ဒီး တုၤမ့ၢ်လၢပှၤ boycott အီၤဝံၤဘျီန့ၣ် ခါခါအံၤန့ၣ် 1 dollar န့ၣ် Iran အစ့န့ၣ် န့ၢ် 116,500 ပီ, 116,500 ပီ rial ညါ, အခီပညီလၢညါန့ၣ် 1 dollar န့ၣ် န့ၢ် 32000 လီၤ. ဘၣ်ဆၣ်နာ်က့ခါခါအံၤန့ၣ် 1 dollar န့ၣ် န့ၢ်ဝဲဒၣ် 116,500 ပီညါ, အခီပညီအစ့န့ၣ် အပှ့ၤခိၣ်ကထီၣ်ခိၣ်ကလီၤလၢကၠီ, စးထီၣ်လၢအဝဲဒၣ်ဘၣ်တၢ် boycott အီၤဝံၤအလီၢ်ခံန့ၣ်, အဃိသတးဒီး နီၢ်ကီၢ်န့ၣ် တၢ်တခါအံၤန့ၣ် ကဲထီၣ်တၢ်ကစီၣ်ဖးယံာ်ညါလံ, နီၤ လၢ Iran န့ၣ် အသုဝဲသ့ၣ်တဖၣ်န့ၣ် ကီၣ်ကးဝဲဒၣ်လၢကဆီတလဲက့ၤအစ့ rial န့ၣ် ကဒုးကဲထီၣ်က့ၤဝဲဒၣ်လၢ Toman န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်သၢခါ, တၢတခါန့ၣ် ယိၤစီၤပၤ နီၤ အဝဲဒၣ်တူၢ်လိာ်ဝဲဒၣ် လၢ ပကတဲဒ်လဲၣ် ဟံးလုၢ်က့ၤဝဲဒၣ်ထွံၣ် 13 ဒု ထွံၣ် Grade 13 ဒုလၢအကစၢ်တၢၢ်ကွံာ်အီၤ, ဒီးတၢ်ကစီၣ်ခံခါတခါန့ၣ် ဖိသၣ် 8 နံၣ်ဟုၣ်ပှၤကၤ နီၤ နီထီၣ်ဝဲဒၣ်လၢ ကျဲမုၢ်ဖးဒိၣ်အခိၣ်ချ့ 140 ညါလၢ Germany အကီၢ်, ဒီးသၢခါတခါန့ၣ် Iran ကဆီတလဲက့ၤအစ့ rial န့ၣ် ကဒုးကဲထီၣ်က့ၤဝဲဒၣ်လၢ Toman န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်သၢခါ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်လၢတနံၤညါအံၤန့ၣ်လီၤ. တၢ်ဘျုးလီၤ.